အံၤနီၤ အံၤခိၣ်လိာ်ကျိဒိၣ်ထီၣ်နီၤ, ဖဲကွၢ်ဒိၣ်ခိၣ်လိာ်ကျိတဂၤတဂၤလံ, လၢမၤတီၢ်န့ၣ်အဒိၣ်ထီၣ်နီၤ, အဒိၣ်ထီၣ်ဆံးကဲနီၤ, အ့ၣ်တဘျီဒုးဒိၣ်ထီၣ် ဒိၣ်ထီၣ်ဖးဒိၣ်ညါနီၤ, အံၤလံ, သရၣ်ဖးဒိၣ်ဟဲက့ၤနီၤကွၢ်ခိၣ်လိာ်ကျိဒိၣ်ထီၣ်န့ၣ် အ့ၣ် ဒိၣ်ထီၣ်ညါတၢ်ခါအံၤဘူးဘၢဃီ, လၢန့ၣ်ပှၤကညီတၢ်လီၢ်လၢန့ၣ်, န့ၣ် ပှၤသံကိးကိးခိၣ် လၢအကၠီ, အ့ၣ် တၢ်တဃၣ်လီၤထွံညါလၢခိၣ်လိာ်ကျိနီၤ ကွၢ်ယဲ, လၢပလဲၤဃီၤကွၢ်လၢန့ၣ်နီၤ, ချံဟဲအိၣ်ဖဲစလါနီၤ ဘၢယဲ, အ့ၣ် ချံလၢန့ၣ်ဒီဒူၣ်နကွၢ်စၢ်, ချံမတၤလဲၣ်ဟဲထီၣ်လၢယဲနီၤ, ချံအိၣ်က့ၤတတီဖဲတၢ်လီၢ်နီၤ, ထံဒိၣ်ထီၣ်တပှၢ်တၢၢ်နကွၢ်, တလူန့ၣ်န့ၣ်, လူန့ၣ်ချံအိၣ်လၢန့ၣ်, ပှၤညီညီဟဲကွၢ်ဝဲဒၣ်ခိၣ်လိာ်ကျိတဂၤတဂၤနီၤအံၤ, ကွၢ်အံၤ, ဒိၣ်ထီၣ်ညါ, ယဲ ယပီထံၣ်ဘၣ်ဆိတၢၢ်တဘျီလီၤ. ချံဟးဝဲလၢထံကျိပူၤန့ၣ်, လၢသလဲၤထးနီၤတခါ, အံၤ, နကွၢ်စၢ်တၢ်လီၢ်တလီၢ်ယဲ, အ့ၣ် ထံအထီၣ်ဖျိလၢညါနီၤ, မဟါန့ၣ်ထံထီၣ်နီၤဂ့ၤ အထီၣ်တပီဒိၣ်ဘၣ်, အ့ၣ်, မ့ၢ်ထီၣ်တုၤလၢဃီကၠီခံအီၤ, မူခိၣ်ဟဲစူၤလီၤ နကွၢ်အံၤ, ရူတဘျဲၣ် အ့ၣ် ထံဒိၣ်ထီၣ်ညါ. ဃီသွါခါဒုး, ဃီသွါမၤတကတၢၢ်ဒံးဘၣ်န့ၣ် ထံဒိၣ်ထီၣ်တုၤလၢလံနီၤ, ချံကဟးထီၣ်ဒီးလၢသီတဘ့ၣ်လီၤ နကွၢ်အံၤ, တၢ်နံၤညါဒုး, ထံဒိၣ်, ဖးဒိၣ်ညါနီၤ, အပူၤကွံာ်န့ၣ် ထံဒိၣ်န့ၣ် အဒိၣ်ဆံးကဲ မ့ၢ်တၢ်နံၤညါဒုး ဒိၣ်ဒိၣ်မုၢ်နီၤ. လၢန့ၣ်ကျဲလီၤဒီးလၢန့ၣ် ထံဒိၣ်ထီၣ်အါလၢတၢ်ပျဲၢ်အခိၣ်လီၤပှီၢ်နီၤ, ခိၣ်လီၤပှီၢ်ခံအံၤလီၤ သီၣ်ညါ ထံဆူအီၤန့ၣ် အဲၣ်ထီၣ်အသးရူၤရူၤလီၤ. ချံဟးထီၣ်ရူၤရူၤလီၤနီၤ, လၢန့ၣ်ချံပနၢ်ဖးဒိၣ်တဘ့ၣ် အံၤ ယကဟဲတဲဘၣ်နၤလၢတၢ်ကတၢၢ်နီၤ, အံၤညၣ်ဖးဒိၣ်တၢၢ်နီၤ, နကွၢ်အံၤ ခိၣ်လိာ်ကျိဒိၣ် အ့ တၢ်ဘျ့ရၣ်ဘၣ်ဟးကယီကယီလီၤ, မ့ၢ်လီၤဃ့ဒီး မၤပ့ၤဘၣ်, နကွၢ်အံၤ ပှၤကညီဒၢးဖဲခါနီၤ, နကွၢ်အံၤ ထံဘၢညါ ထံဘၢအခိၣ်ညါ, လၢအပူၤကွံာ်မဟါန့ၣ် ထံထီၣ်နီၤ တဒိၣ်ထဲဘၣ်နီၤ, အံၤထီၣ်ညါ ဘူးတုၤလၢညၣ်ဖးဒိၣ်တၢၢ်လံနီၤအံၤ ထံထီၣ်ဒိၣ်နီၢ်ကီၢ်လီၤ နကွၢ်အံၤ. တၢ်ဘျ့ရၣ်ဘၣ်ဟးကယီကယီ, နကွၢ်အံၤ, လၢန့ၣ် ပှၤဒၢးလၢနဖျၢၣ်အခိၣ် ဘူးဘၢယီၤ ယဟဲလီၤတုၤဖဲမုၢ်ဂီၤနီၤ, ယဟဲလီၤတုၤဖဲမုၢ်ဂီၤန့ၣ် တၢ်ဟးယၤခိၣ်ဒံးဖးထီနီၤ, ယဘူးကလီၤဘၢဟီ, လၢ သရၣ်ဖးဒိၣ်ဝဲ ကွၢ်ဒိၣ်တၢ်အီၣ်ရၢ, တၢ်ဘှဲဘှဲ, အိၣ်ဝဲယၤ, အိၣ်ဝဲယၤ ဟဲကွၢ်ဒိၣ် ခိၣ်လိာ်ကျိဒိၣ်ထီၣ် လၢန့ၣ်န့ၣ် ကွၢ်အံၤ, သ့ၣ်ဟဲန့ၣ်ကွၢ်, နကွၢ်တခါအံၤနီၤ, အဝဲဖဲမုၢ်ဂီၤန့ၣ် အထီၣ်တတုၤဒံးလၢၤဘၣ်, အကဲ တၢ်တဖျၢၣ်တဖျၢၣ်န့ၣ်အိၣ်ဒီးခဲန့ၣ် လီၤဘၢညါထိၣ်ဒိၣ်ထီၣ်ရၢလီၤအံၤ, ချံဟဲအိၣ်လံဘ့ၣ်လံနီၤအံၤ, ထံထီၣ်ဒိၣ်ထီၣ်ဒိၣ်ဒီးချံဟဲအိၣ်လံလံနီၤ, န့ၣ်လၢန့ၣ် အအံၤတစိၢ်ဖိလီၤနီၤ တၢ် 2 နၣ်ရံၣ်, 2 နၣ်ရံၣ် 3 နၣ်ရံၣ်န့ၣ် ထီၣ်ရး, ထံဒိၣ်ထီၣ်ညါလၢပှၤဒၢးန့ၣ်, န့ၣ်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 , အအံၤနီၤ, အအံၤလၢယမုၢ်ဂၤဒၢးနီၤအံၤ, နကွၢ်အံၤ အနီၢ်ကီၢ်ဒုး ပှၤဒၢးကျါအံၤဒုးတနၤ, လၢထံတဒိၣ်ထီၣ်ဒံးဘၣ်ခါဒုးတနၤ, နကွၢ်အံၤ ဝၤနုာ်လီၤလၢပှၤဒၢးအိၣ် ယကလဲၤနုာ်ပၠးနၤလၢအဝဲယမုၢ်ဂၤဒၢးအိၣ်နီၤ, ထံထီၣ်ညါဖျိလၢဒၢးအိၣ်, လၢလၢ, နကွၢ်အံၤ, ထံဒိၣ်ထီၣ်ပှဲၤယမုၢ်ဂၤဒၢးအိၣ်အံၤ, အံၤနီၤ, ဃီနီၤ, ဃီလဲၤလီၤလၢဒၢးအိၣ်နီၤ တခါအံၤ, အအံၤနကွၢ်အံၤ, အံၤနီၤ အဃီလဲၤလီၤအိၣ်ဒံးလၢတၢ်ဖီလာ်တဆီဒံးနီၤ, ထံဒိၣ်ဘၢတၢ်ကၠီ, အံၤနီၤ လၢဒၢးခါပူၤနီၤ, ဒၢးခါခံဖျၢၣ်န့ၣ် ထံဒိၣ်လီၤဘၢဝဲခံဖျၢၣ်လၢာ်ကၠီလီၤကွၢ်အံၤ, အအံၤဒၢးတၢ်ပျီအိၣ်နီၤ ဒၢးခါအံၤ, အခီၣ်န့ၣ်တမ့ၢ်လၢအခီၣ်ဖုၣ်ဘၣ်အီၤ ဒၢးကျါအခီၣ်ထီရၣ်, ခီၣ်ထီရၣ်နကွၢ်ထံနုာ်လီၤသ့လၢအပူၤနီၤ အံၤတၢ်ဖီၣ်လီၤ, တၢ်ဖီၣ်လီၤအံၤ, နကွၢ်ထံဒိၣ်လီၤဟဲယဲၢ် တဲနၤနမ့ၢ်ပိာ်ထံန့ၣ်သ့လီၤလီၤတခါအံၤ, လဲၤလီၤတဘိးဘၣ်နီၤ လဲၤလီၤဂၢၢ် ဒၢးမ့ၢ်လီၤပှီၢ်န့ၣ် ပှၤဒုးစံၣ်ပိာ်ထံအလီၢ်ဘၣ်ဘၣ်တခါဒုး ဖဲတၢ်လီၢ်တလိၤအံၤ နကွၢ်န့ၣ် ထံထီၣ်ပှဲၤအပူၤ, လဲၤနုာ်လီၤတဘိးဘၣ်, ထံဒိၣ်ထီၣ်ကသ့အီၤအံၤ, န့ၣ်န့ၣ်န့ၣ်, ပှၤညီကွၢ်လိာ်ထံဒီဒူၣ် သၢဝီတဝီလံနီၤ, ဒိတၢ်တခါအံၤသၢဝီတဝီလံနီၤ, နကွၢ်ခိၣ်ကဘၢလီၤ, အအံၤကဘၢလီၤနီၤ တၢ်တခါအံၤ, လၢမ့မ့ၢ်လၢအဖီခိၣ်လၢ ထးခီခံဖျၢၣ်သၢဖျၢၣ်အံၤဒုး, လၢအဖီခိၣ်တဖျၢၣ်န့ၣ်ဒုး အခိၣ်ဘၢလံအီၤ, မ့ၢ်လၢဖျၢၣ်န့ၣ် ဘိကဘၢထီၣ်တက့ၢ် နီၤ အဝဲ တၢ်တလိၤအံၤနီၤ, ဖဲတၢ်တလိၤအံၤနီၤအံၤ, ထံထီၣ် ထံဒိၣ်ထီၣ်ရူၤရူၤနီၤအံၤ စလါခိၣ်ဘၢလၢာ်ကၠီ, အဝဲ ဘၢညါ ဒိၣ်ထီၣ်ကၠါရၣ် ယဟဲမုၢ်ဂီၤတဘျီန့ၣ် အဒိၣ်ဆံးဒံး, လၢန့ၣ်ပှၤဒၢးလၢန့ၣ်ဖျၢၣ်ဒီးပှၤခိၣ်ဘၢလၢာ်ကၠီ, ပှၤဒၢးလၢန့ၣ်ဖျၢၣ်ခိၣ်ဘၢလၢာ်ကၠီ, န့ၣ် ချံဒီဒူၣ်, တၢ်တဃာ်လီၤထွံညါန့ၣ် ထီၣ်တဂ့ၤ ဃၢနစုကတပျၢ်နကလီၤတဲာ်လၢထံကျိပူၤ, ထီၣ်တဂ့ၤအိၣ်ဃိဒိၣ်, န့ၣ်မ့ၢ် အဘၣ်မတၤလဲၣ် အသးတကူၣ်ဂ့ၤဟီ အဟိမးဟိ ဟိမးဟိ, ကဲထံဒိၣ်လီၤ သ့ၣ်တီတံၢ်အီၤဘၣ်, သုးကိးကိၢ်တုၤလၢကၠီလီၤ, ဟူလဲၤလိာ်သ့ၣ်ခိၣ်န့ၣ် ညၣ်ဟူဖဲန့ၣ်တဘိ, ညၣ်ဟူဖဲန့ၣ်တဘိန့ၣ်, န့ၣ်စံးဘၣ်ဟူဖဲန့ၣ်တဘိ ညၣ်ဟူဒီးအီၤက့ၤ, ညၣ်ဖဲန့ၣ်တဘိ ဟူလဲၤလိာ်, ဟူလဲၤလိာ်ဒီးဝၤဘိန့ၣ်လီၤ. အကလီၤကျဲန့ၣ်နၤ ဟူတဂ့ၤ, နဟဲကွၢ်ဒိၣ်မုၢ်ဧါ. အကဲတမုၢ်လီၤဟါ. သ့ၣ်ညါမး ထံဒိၣ်လီၤဘီဒုး မ့ၢ်တၢ်တဃာ်ဟူ နကွၢ်အံၤနီၤ တၢ်တဖျၢၣ်အံၤနီၤ ဖဲမုၢ်ဂီၤန့ၣ် ထံဒိၣ်လီၤဘီတကဲးကဲးနီၤ အံၤတဘျီညါအံၤဒုး ထီၣ်လံဒီဝးလံနီၤ, ထံဒိၣ်လီၤလံဒီဝးလံ. ထံထီၣ်တုၤလၢသ့ၣ်ကၠီၤနီၤအံၤ, ထံထီၣ်တုၤလၢသ့ၣ်ကၠီၤလံ, နီၤစးဘိ, နဟဲလီၤကွၢ်ဒိၣ် မုၢ်ဂီၤန့ၣ်, မုၢ်ဂီၤန့ၣ် အဝဲ ဒၢးခိၣ်ဟဲဖျါထီၣ်ဒံးနီၤ အံၤလိၣ်တဲလဲၣ်, ဖျါထီၣ်က့ၤလီၤလၢသ့ၣ်ကၠီၤတကဲးက့ၤလီၤ, ထံဒိၣ်လီၤရူၤရူၤလီၤ ထံဒိၣ်လီၤတကတၢၢ်နီတဝီဒံးဘၣ်. ကွဲးထံထီၣ်ဖျိလၢညၣ်ဖိတဘိနီၤ, ထံထီၣ်ဖျိလၢညၣ်ဖိဘိလံ, အံၤနီၤ အံၤကါကျဲပူၤနီၤ, အံၤသီၣ်လဲၤထးနီၤ, ကါကျဲပူၤန့ၣ် ကဲထီၣ်က့ၤလၢထံလဲလဲ ထံပှဲၤထး ညၣ်ဖးဒိၣ်, ထံထီၣ်တုၤလၢညၣ်ဖးဒိၣ်ခီၣ်ထံးလံ, ညၣ်ဖးဒိၣ်အံၤ,